ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဟါညါအံၤ တၢ်ဂ့ၢ်တၢ်ကျိၤ တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တမ့ၢ်တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီဒိၣ်ဒိၣ်ဘၣ်နီၤ. သနာ်က့ ကမ့ၢ်ဝဲဒၣ်တၢ်ဒုးကစီၣ်ဒီးတၢ်ကစီၣ်တဟါညါဒီး ကမ့ၢ်တၢ်ကစီၣ်လၢအဖုၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒုန့ၣ် အဝဲဒၣ် ဘၣ်ထွဲဘၣ်ဃးဝဲလၢတၢ်ဂ့ၢ်လၢကဲထီၣ်သးတၢတခါ, တဲပၠးဒီပုၢ်ဒီဝဲၢ်လၢဘၣ်ဃးဝဲလၢသုးက့တၢတၢ်ဒုး, ဒီးအဝဲသုးက့တၢတၢ်ဒုးကဲထီၣ်တၢ်ဒုးကစီၣ်လၢတၢ်ထုးသုးမီၤစိရိၤသိလ့ၣ် အဝဲသိလ့ၣ်နီၤ, ဒီးအဝဲဒၣ်ပသ့ၣ်ညါဘၣ်လၢသုးမီၤစိရိၤန့ၣ် သံဝဲဒၣ်နွံဂၤ, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ မဟါကဘၣ်ဃးလၢရၢခၢၣ်ကီၢ်စဲၣ်တၢ်ဂ့ၢ်တခါန့ၣ်မ့ၢ်နီၤ. ရၢခၢၣ်အဝဲလၢအဝဲတဖုနီၤ လၢမ့ၢ်ဝဲဒၣ် ALP သုးခိၣ်ကျၢၢ်န့ၣ် ဘၣ်တၢ်ခးသံတၢ်ဂ့ၢ်တၢ်ကျိၤန့ၣ်နီၤ. ခဲခဲန့ၣ် အဝဲဒၣ် အဝဲကဒဲကဒဲတဲအါလိာ်သးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒုန့ၣ် ပကကနၣ်ပၠးဘၣ်နီၤ. အဝဲဘၣ်မနုၤအဃိလဲၣ်န့ၣ် အသ့ၣ်တၢ်ဖံးတၢ်မၤန့ၣ် ခီဖျိလၢသုး အဝဲလဲၤသးဒ်သိးပကညီအတၢ်ပၢၢ်ဆၢအကျဲလီၤမ့ၢ်နီၤ. အတၢ်န့ၣ်လဲၤသးဒ်န့ၣ် ဒီးတၢ်ဖဲထံနီၤဖးကအိၣ်တဆံးတက့ၢ်ဖဲန့ၣ်လီၤမ့ၢ်နီၤ. အဃိန့ၣ် ပကလဲၤဆိလၢတၢ်ဂ့ၢ်တၢ်ကျိၤလၢတၢ်ကစီၣ်သန့တခါမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ်နီၤ ပသ့ၣ်ညါဘၣ်ဝဲဒၣ်တနံၤညါအံၤ မ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ ယဟံးန့ၢ်ဝဲတၢ်ကစီၣ်တၢ်ကွဲးလီၤအီၤဒုန့ၣ် မ့ၢ်ဝဲဒၣ်လၢ ထၢၣ်ဆံးလ့း ဝဲလၢမ့ၢ်ဝဲဒၣ်သးလွံၢ်တၢအတၢ်ကစီၣ်ခံခါလၢာ်လီၤမ့ၢ်နီၤ. သးလွံၢ်တၢတၢ်ကစီၣ်တၢ်ပာ်ဖျါခံခါလၢာ်လီၤနီၤ. ဒီးဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် တနံၤညါအံၤမ့ၢ်ဝဲဒၣ်လါ January ထီၣ်ဝဲဒၣ် 5 သီ 2023 အနံၣ် လၢပသ့ၣ်ညါဘၣ်ဝဲဒၣ်ဘၣ်တၢ် post လီၤဝဲဒၣ်တယံာ်ဒံးဘၣ်နီၤ တၢ်ဂ့ၢ်တၢ်ကျိၤခါအံၤ. သနာ်က့ဒီပုၢ်ဒီဝဲၢ်တနီၤနီၤလၢဖးတၢ်ကစီၣ်ဝံၤဒီးကဖးဘၣ်ဝဲကအိၣ်ဝံၤလံ. ဒီးဒီပုၢ်ဒီဝဲၢ်လၢဘိးဘၣ်ရၤလီၤတၢ်ကစီၣ်တနီၤစ့ၢ်ကီးအကျါ အါစုအါဂၤဒီးကဘိးဘၣ်ရၤလီၤဝဲအိၣ်ဝဲဒၣ်စ့ၢ်ကီးလံန့ၣ်လီၤနီၤ. အဃိသတးဒီးဃ့ကညးဘၣ်ဒီပုၢ်ဒီဝဲၢ် ယတၢ်ကစီၣ်တစဲးခံနီၤ ခီဖျိလၢဟဲက့ၤတၢ်ဖံးတၢ်မၤအဃိ ကီၢ်သူလ့ၤတၢ်ပၢဟီၣ်ကဝီၤနီၤ လၢအမ့ၢ်ဝဲဒၣ် ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် လၢအမ့ၢ်ဝဲဒၣ်နီၤ ကိးဝဲဒၣ် အ့ကဘ့ၣ်သဝီ လၢအမ့ၢ်ဝဲဒၣ်သုးက့နီၣ်ဂံၢ်တၢနီၤ အဝဲတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်နီၤ အဝဲဒၣ်ဖဲဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်ဖဲန့ၣ်နီၤ အဝဲသိလ့ၣ်အကျဲမုၢ်ခိၣ်လၢအအိၣ်ဝဲဒၣ်လၢဝ့ၢ်တကူၣ် ဒီးလဲၤဝဲဒၣ်ဆူ မီၣ်လမၠဲၣ် အကျဲမုၢ်ခိၣ်ဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်ဖဲလါ January 5 သီ 2023 ဂီၤခီအဆၢကတီၢ် သုးမီၤစိရိၤသိလ့ၣ်တဖၣ်န့ၣ်နီၤ အဝဲ ဘၣ်တၢ်ထုးအီၤဒီးမ့ၣ်ပိၢ်ဖဲန့ၣ်နီၤ ဘၣ်ဃးတၢ်ဂ့ၢ်တၢ်ကဲထီၣ်သးသ့ၣ်တဖၣ်အံၤန့ၣ် ဒူသထူၣ်ကီၢ်ရ့ၣ် KNU အပှၤဘၣ်မူဘၣ်ဒါ အိၣ်ဖဲန့ၣ်တဖၣ်စ့ၢ်ကီး ဘိးဘၣ်ဝဲဒၣ် သးလွံၢ်တၢအတၢ်ကစီၣ်အဂ့ၢ်အကျိၤန့ၣ်လီၤ. ဒီးတၢ်ကဲထီၣ်သးန့ၣ်မ့ၢ်ဝဲဒၣ်တဂီၤအံၤ ကဘၣ်ဝဲဒၣ်ဖဲ အဝဲတဲဝဲဒၣ်ဒ်မ့ၢ် တဂီၤအံၤ ကမ့ၢ်ဝဲဒၣ်လါ January ထီၣ် 5 သီ ဂီၤခီ 7 နၣ်ရံၣ်အဆၢကတီၢ်ဖဲန့ၣ်အခါန့ၣ်နီၤ တၢ်သ့ၣ်ညါဘၣ်ဝဲဒၣ်လၢသုးမီၤစိရိၤသိလ့ၣ်လၢအအိၣ်ဝဲဒၣ်လၢစ့ၣ်တီတပၤန့ၣ်နီၤ ဟဲနီၤလီၤဝဲဒၣ်ဆူကၠဲၣ်ထိၣ်အကီၢ်ဆၣ်အပူၤ ဒီးဟဲဝဲဒၣ်သိလ့ၣ်ခဲလၢာ်န့ၣ် လွံၢ်ခိၣ် ပၣ်ဃုာ်ဒီးသုးဂံၢ်ဘါလၢလၢပှဲၤပှဲၤ သိလ့ၣ်လွံၢ်ခိၣ်အံၤန့ၣ် ပှၤနီၣ်ဂံၢ်ကအိၣ်ဝဲဒၣ် 65 ဂၤဃၣ်ဃၣ်န့ၣ်လီၤ. ဒီးဖဲဟဲနုာ်လီၤဝဲဒၣ်ဖဲကၠဲၣ်ထိၣ်အကီၢ်ဆၣ်အပူၤဒီး ဟဲနုာ်လီၤတုၤဝဲဒၣ်ဖဲတၢ်သဝီလၢအမ့ၢ်ဝဲဒၣ်ကိးဝဲဒၣ်အ့ကဘံၣ်ဧါနီၤ အ့ကဘိၣ်အသဝီဖဲန့ၣ် အ့ကဘိၣ်ယကိးတဘၣ်အံၤဘၣ်နီၤ အဝဲဒၣ်ကိးတလီၤဘၣ် အဝဲ ကငဲနၢ်ကံသးလီၤဒ်န့ၣ် ကွဲးဒၣ်ဘၣ်ကွဲးလိၣ်တဆီဂ့ၤဒီး အ့ကဘံၣ်နီၤ အ့ကဘံၣ်သဝီဖဲန့ၣ်ဒီး ဘၣ်တၢ်ထုးအီၤဒီးမ့ၣ်ပိၢ်န့ၣ်လီၤ. ဘၣ်တၢ်ထုးအီၤဒီးမ့ၣ်ပိၢ်န့ၣ်မ့ၢ်ဝဲဒၣ်နီၤ တၢ်သ့ၣ်ညါဝဲဒၣ်လၢ ခီဖျိလၢအဝဲဟဲဝဲဟီၣ်ကဝီၤဖဲန့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ်တၢ သုးရ့ၣ်သၢ အတၢ်ပၢဟီၣ်ကဝီၤ လၢကၠဲၣ်ထိၣ်တကပၤဒီး ဘၣ်တၢ်ထုးဝဲဒီးမ့ၣ်ပိၢ် ခီဖျိတၢ်မၤဝဲတၢ်ဒုးစဲးပြဲးဖဲန့ၣ်အဃိ သုးမီၤစိရိၤသိလ့ၣ်အကျါတခိၣ်န့ၣ် တကျၢၢ်က့ၤဝဲဟးဂီၤဝဲဒၣ်ဒီး သုးမီၤစိရိၤ သံဝဲဒၣ်ခဲလၢာ်ခဲဆ့န့ၣ် နွံဂၤ ဘၣ်ဒိဝဲဒၣ်လွံၢ်ဂၤအဂ့ၢ်န့ၣ်လီၤ. လၢတၢ်န့ၣ်အဖီခိၣ်တကးဘၣ်အမဲာ်ညါန့ၣ် သုးမီၤစိရိၤအသုးလၢအိၣ်တ့ၢ်သ့ၣ်တဖၣ်အပှၤနီၣ်ဂံၢ်ကအိၣ်ဒံး 50 ဘျဲၣ်ဃၣ်ဃၣ်န့ၣ် ခီဖျိလၢဟံးန့ၢ်က့ၤတၢ်လီၢ်ဒီးခးတမှံခးတပျီၤတၢ်အဃိသတးဒီး အဝဲ ပမ့ၢ်တဲတၢ်ကတိၤလၢ ကညီသုးလၢလဲၤစဲးပြဲးတဖၣ်ဒီးသုးသဒၢက့ၤအလီၢ်မ့ၢ်နီၤ, အဝဲသ့ၣ်လဲၤထုးဝဲဒၣ်မ့ၣ်ပိၢ်လဲၤထုးစဲးပြဲးလီၤမ့ၢ်နီၤ, သုးသဒၢက့ၤအလီၢ်, ဒီးခီဖျိလၢသုးမီၤစိရိၤအပှၤလၢအအိၣ်တီၢ်သ့ၣ်တဖၣ်န့ၣ်ဒီး ခးတမှံကျိဒီး အဝဲခးဝဲသဝီကပၤကွၢ်လၢကခးအဃိ, ဖဲန့ၣ်ဆၢကတီၢ်ခီဖျိလၢတၢ်ကဲထီၣ်သးလၢသိလ့ၣ်အကျဲမုၢ်ခိၣ်အဃိဒီး ကမျၢၢ်သိလ့ၣ်တနီၤလ့ၣ်လိၤစ့ၢ်ကီးအဃိ ကမျၢၢ်သိလ့ၣ်အဂၤတခိၣ် ဘၣ်ဒိဝဲဒၣ်လၢသုးမီၤစိရိၤခးဝဲဒီးကျိဖိ, ဒီးသ့ၣ်ညါဘၣ်စ့ၢ်ကီးလၢကမျၢၢ်တဂၤဖဲ အအိၣ်ဆိးအလီၢ်ဖဲ ကိးဒၣ်အ့ကဘံၣ်သဝီဖဲကၠဲၣ်ထိၣ်ကီၢ်ဆၣ်ဖဲန့ၣ်န့ၣ် ဘၣ်ဒိဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် သုးမီၤစိရိၤသိလ့ၣ်သ့ၣ်တဖၣ်အံၤန့ၣ် တၢ်တယာ်ဝဲဒၣ်လၢ အဝဲသ့ၣ်ကလဲၤထီၣ်လူၤဝဲစ့ၢ်ကီး လၢသုးက့ယဲၢ် မ့တမ့ၢ်သုးက့ဃုန့ၣ် လီၤတံၢ်လီၤဆဲးန့ၣ်လီၤ. ခီဖျိလၢအဝဲသ့ၣ်ဘၣ်ဟဲခီဖျိထီၣ်ဝဲဒၣ်ဖဲ အဝဲဒၣ် KNU KNLA တၢ်ပၢဟီၣ်ကဝီၤသုးက့နီၣ်ဂံၢ်တၢ လၢအမ့ၢ်ဝဲဒူပကၠဲၣ်ထိၣ်ကီၢ်ဆၣ် KNLA သုးရ့ၣ်သၢ သုးရ့ၣ်သၢတၢ်ပၢဟီၣ်ကဝီၤဖဲန့ၣ်အဃိသတးဒီး ဘၣ်တၢ်မၤတံာ်တာ်အဝဲသ့ၣ်ဒီးတၢ်ဒုးစဲးပြဲးကဲထီၣ်ဝဲဖဲန့ၣ်အဃိ သုးမီၤစိရိၤအသိလ့ၣ်လၢအိၣ်တီၢ်သ့ၣ်တဖၣ်န့ၣ် တၢ်တနီၤစဲးလဲၤကဒါက့ၤဝဲဒၣ် ဆူတၢ်လီၢ်အဂၤန့ၣ် တၢ်သ့ၣ်ညါဘၣ်ဝဲဒၣ် အဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် KNU ပှၤဘၣ်မူဘၣ်ဒါလၢ အဝဲဒူသထူၣ်ကီၢ်ရ့ၣ်တပၤ ဟ့ၣ်ဝဲဒၣ်တၢ်ကစီၣ်ဆူ အဝဲဒၣ်သးလွံၢ်တၢ်အတၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤ ဒီးပကလဲၤကဒီးလၢတၢ်ကစီၣ်ခံဂၤတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါအံၤန့ၣ် ဟဲကဲထီၣ်အသးဒ်အံၤမ့ၢ်နီၤ, အခီပညီန့ၣ် တၢ်ဂ့ၢ်တခါတကဲသးလၢရၢၢ်ခၢၣ်မ့ၢ်နီၤ, သနာ်က့ကဲသးလၢရၢၢ်ခၢၣ်န့ၣ် အဝဲပကွၢ်ဒီးကဲထီၣ်ဝဲတၢ်မၤလိဒီး ကဲထီၣ်ဝဲဒၣ် အဝဲ အခီပညီဒ်လဲၣ် ဒ်သိးအသ့ၣ်တၢ်ဂ့ၢ်လၢကဲထီၣ်သးအံၤ လီၤပလိာ်သးဒ်သိး ပကညီဖိအတၢ်ဂ့ၢ်လၢအကဲထီၣ်သးမုၢ်မဆါတနံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဖဲမဟါကတနံၤ လါ January ထီၣ်ဝဲ 4 သီ 2022 နံၣ် သ့ၣ်ညါဘၣ်ဝဲဒၣ်လၢ ALP အသုးရိၣ်မဲခိၣ်ကျၢၢ်လၢအဝဲသ့ၣ်မၤတၢ်စဲးစုပနီၣ် ဒီးတၢ်ပတုာ်တၢ်ခး NCA ဒီးသုးမီၤစိရိၤအံၤန့ၣ် လၢအဝဲလဲၤကလဲၤဝဲဒၣ်သုးမီၤစိရိၤမၤဝဲဒၣ် ကီၢ်ပယီၤတၢ်သဘျ့မုၢ်နံၤအမူးအံၤန့ၣ် ဒီးဖဲအဝဲလဲၤဒီးဟးက့ၤ တနီၤတဲလၢလဲၤခါ တနီၤတဲလၢဟးက့ၤခါ ဒီးဖဲန့ၣ်အဆၢကတီၢ်အခါန့ၣ် ပသ့ၣ်ညါဘၣ်ဝဲဒၣ်လၢဘၣ်တၢ်ခးအီၤ ဘၣ်တၢ်ခးသံအီၤဖဲဖဲန့ၣ် ပှၤခးသံအီၤန့ၣ် တၢ်ဃုဝဲဒၣ်အဆၢတဘၣ်ဒံးဘၣ် ဒီးပှၤလၢအဝဲဒၣ်ဃုဝဲဆၢတဘၣ်ဘၣ်နီၤ ပှၤလၢအသံဝဲတဖၣ်န့ၣ်အီၤဒ်န့ၣ် ဒ်တဲတ့ၢ်မဟါကလီၤ လၢအမ့ၢ်ဝဲဒၣ် AA အသုးရိၣ်မဲခိၣ်ကျၢၢ်နီၤ လၢအမ့ၢ် ဗိုလ်ချုပ် ခိုင်စိုးမြ ဒီးအဝဲဒၣ် AA ဝဲဒၣ် sorry ALP နီၤ ALP အသုးရိၣ်မဲခိၣ်ကျၢၢ် ခိုင်စိုးမြ ဒီးအသုးရ့ၣ် 101 အသုးရ့ၣ်ခိၣ်တၢ ခိုင်ကျော်စိုး ဒီးအသုးရ့ၣ်ခိၣ်ခံလၢအမ့ၢ်ဝဲဒၣ် ခိုင်သုရိဒ ခံဂၤန့ၣ် သၢဂၤန့ၣ် သံဝဲဒၣ်ဖဲဂီၤခီ 8 နၣ်ရံၣ်အဆၢကတီၢ်ဖဲန့ၣ်န့ၣ်လီၤ. ဖဲလါ January 4 သီ 2023 ဂီၤခီ 8 နၣ်ရံၣ်အဆၢကတီၢ်ဖဲန့ၣ် ဒီးတၢ်ဂ့ၢ်တၢ်ကျိၤတၢ်ဂ့ၢ်ဝဲအံၤန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ALP ပှၤပၢၤလီၢ်ဆ့ၣ်နီၤခံမ့ၢ်နီၤ ပှၤပၢၤလီၢ်ဆ့ၣ်နီၤခံလၢအမ့ၢ်ဝဲ ဒေါ်စၣ်မြ ရာဇာလင်း အဝဲတၢ်မိၢ်ပှၢ်ဝဲန့ၣ် ပာ်ထီၣ်ဝဲတၢ်ဒ့ၣ် ပာ်ဝဲတၢ်ဒ့ၣ်တၢ်ကမၣ်လၢ AA အစုပူၤန့ၣ်လီၤ. ခီပညီ ALP န့ၣ် မ့ၢ်ဝဲဒၣ် ရၢၢ်ခၢၣ်ကီၢ်စဲၣ်တၢ်သဘျ့ကရူၢ် ဒီးလၢအဝဲတဖုန့ၣ်မ့ၢ်ဝဲဒၣ် အဝဲ ULA လၢအမ့ၢ်ဝဲဒၣ် ရၢၢ်ခၢၣ်အဝဲ party ဒီး AA နီၤ အဝဲရၢၢ်ခၢၣ် အဝဲသုးမုၢ်ဒိၣ်မ့ၢ်နီၤ အခီပညီန့ၣ် အဝဲတဖုန့ၣ်သးသးလံတဖုသးသး ဒီးအခီပညီန့ၣ် မ့မ့ၢ်လၢ ALP တဖုအံၤန့ၣ် လၢအပူၤကွံာ်န့ၣ် အဝဲသ့ၣ်န့ၣ် တဘျီခါန့ၣ် ဟဲအိၣ်လၢပကညီကျါန့ၣ် ဖးယံာ်ညါဝဲတဒူၣ်အံၤမ့ၢ်နီၤ ခီဖျိလၢသုးမီၤစိရိၤကွဲးန့ၢ်လွဲန့ၢ်က့ၤ အဝဲသ့ၣ်လၢတၢ်ကရၢကရိလၢဘၣ်ဃးဝဲတၢ်မၤဝဲ ငြိမ်းချမ်းရေး ဒီးအဝဲသ့ၣ်က့ၤဝဲဖဲန့ၣ် NCA န့ၣ် က့ၤဖးယံာ် က့ၤဒီးအဝဲသ့ၣ်တနီၤကျါန့ၣ်အိၣ်တီၢ်မ့ၢ်နီၤ ALP တဖုအီၤဒ်န့ၣ် မ့ၢ်ဝဲဒၣ်ရၢၢ်ခၢၣ်လၢအဆိန့ၢ်ဒံး AA တဖုအံၤဒံးမ့ၢ်နီၤ အဝဲသ့ၣ်တမ့ၢ်အိၣ်ဖးယံာ်လံ ရၢၢ်ခၢၣ်တဖုအံၤန့ၣ် အဝဲပၢၢ်ဆၢတၢ်န့ၣ်ဖးယံာ်ဖိလံ သနာ်က့န့ၣ် မၤဝဲတၢ်စဲးစုပနီၣ်ဒီးသုးမီၤစိရိၤအဃိဒီး လၢသုးမီၤစိရိၤတၢ်ကွဲမုာ်တၢ်တူၢ်လိာ်အဝဲသ့ၣ်အဃိဒီး အသ့ၣ်တၢ်ဂ့ၢ်ကဒဲဒဲဘံဘူထီၣ်အသးဒ်ပကညီဖိအသိးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အီၤဒ်န့ၣ် ကဲထီၣ်အသးဒ်အံၤ တဲဝဲဒၣ်မ့ၢ်နီၤ မ့မ့ၢ်လၢ AA အပှၤကတိၤတၢ်ပၢ ခိုင်သုခ တကပၤအီၤဒ်န့ၣ် တဲဝဲဒၣ် လ့ၤတက့ၤ ALP တၢ်ပာ်ဒ့ၣ်ပာ်ကမၣ်ပှၤအံၤန့ၣ် တမ့ၢ်ဝဲဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢ ALP အကျါန့ၣ် တဲဝဲဒၣ်အတဲဖးစ့ၢ်ကီးခံဖု တဲဝဲဒၣ်မ့ၢ်နီၤ. AA န့ၣ် တဲဝဲဒ်န့ၣ် အတဲဖးခံဖုန့ၣ် အဝဲသ့ၣ်န့ၣ် ဘၣ်ဃးဝဲလၢအဝဲဒၣ် ဒ်ကျိၣ်စ့တၢ်ဘၣ်ဂ့ၤဂုာ်မ့ၢ်ဂ့ၤ ဟီၣ်ကဝီၤတၢ်ဂုာ်ဆူၣ်န့ၢ်သး တၢ်မၤအီၣ်မုၢ်ကျိၤဝဲၤကွာ် တကျိၣ်စ့တၢ်နီၤလီၤတဘၣ်ဂီၢ်ဘၣ်သ့ၣ်တဖၣ်မ့ၢ်ဂ့ၤ လၢအဝဲသ့ၣ်တၢ်ကလဲၤထံၣ်လိာ်သးဒီးသုးမီၤစိရိၤအဂီၢ်န့ၣ် တနီၤအကျါန့ၣ် ဘၣ်သူၣ်ဘၣ်သး တနီၤအကျါတဘၣ်သူၣ်ဘၣ်သးအိၣ်ဝဲစ့ၢ်ကီး အဃိန့ၣ် အသ့ၣ်ကရၢပူၤကဒဲကဒဲဒၣ်လဲာ်န့ၣ် တဲဖးဝဲခံဖု ဒီးအဝဲသ့ၣ်န့ၣ် အဝဲသ့ၣ်အိၣ်ဒီးတၢ်ဖုၣ်ထံဖုၣ်ထီလိာ်သးအိၣ်ဝဲစ့ၢ်ကီးအဃိ ဘၣ်ဃးဒီးတၢ်ဂ့ၢ်လၢတၢ်တဲဝဲဒၣ်လၢ ပဝဲဒၣ် AA တဖု ပကူၣ်ထီၣ်ဖးလီၤအဝဲသ့ၣ်ဒီးမၤသံဝဲသ့ၣ်န့ၣ် ဘၣ်ဃးတၢ်ဂ့ၢ်အံၤန့ၣ် ဘၣ်ဃးလၢ AA ပှၤကတိၤတၢ်ပၢ ခိုင်သုခ စံးဝဲတမ့ၢ်နီတစဲးဘၣ်. ဒီးမ့မ့ၢ်လၢ အဝဲဒၣ် ALP မ့ၢ် sorry ALP ဒေါ်စၣ်မြ ရာဇာလင်း ဒီးတဲဝဲဒၣ်လၢ AA မၤသံဝဲလီၤ. ဘၣ်ဆၣ်သနာ်က့န့ၣ် ခီဖျိတၢ်ဂ့ၢ်ဝဲအံၤ တၢ်ကဃုထၢဒီးတၢ်ကဃုထံၣ်န့ၢ်ဝဲအဂ့ၢ်အကျိၤ လီၤတံၢ်လီၤဆဲးသနာ်က့န့ၣ် တၢ်ကပာ်ဖျါဝဲဒၣ်တၢ်လၢအလီၤတံၢ်လီၤဆဲးလၢမတၤဂၤမးန့ၣ် အဝဲဒၣ်ပသ့ၣ်ညါဝဲလၢသးနုာ်တၢ်ကစီၣ်စံးဝဲဒၣ်လၢတၢ်ဃုထၢဝဲဒၣ်တၢ်အဆၢတဘၣ်နီတမံၤဒံးဘၣ်. ဒီးအခီပညီန့ၣ် မ့မ့ၢ်လၢအဝဲတဖုန့ၣ် ဘၣ်တၢ်ဘှဲၣ်လီၤန့ၢ်အဝဲသ့ၣ်ကျိၣ်စ့ဒီးသုးမီၤစိရိၤဟ့ၣ်အဝဲသ့ၣ်ကျိၣ်စ့ဒီးအဝဲနီၤလီၤအသးတကူတလၢဘၣ်ကါမ့ၢ်ဂ့ၤ မၤဝဲတၢ်ပတုာ်တၢ်ခးဒီး ပတဲဒိ ပှၤလၢ အခီပညီန့ၣ် တၢ်လၢပှၤကညီန့ၣ် အိၣ်ကဲနၤဒီပုၢ်ဒီဝဲၢ်တဲလိၤလိၤလီၤမ့ၢ်နီၤ. ယဲစ့ၢ်ကီးတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ပှၤလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်လိၤလိၤန့ၣ် အတၢ်သ့ၣ်ညါမ့ၢ်အိၣ်န့ၣ် သနာ်က့ အတၢ်သ့ၣ်ညါအိၣ်သနာ်က့န့ၣ် အဝဲဒၣ် တၢ်သ့ၣ်ညါတအိၣ်ယံၤဘၣ် အတၢ်ကူၣ်ဘၣ်ကူၣ်သ့တအိၣ်ဘၣ်တဒူၣ်န့ၣ်နီၤ အလီၤဂာ်ဒ်သိးလၢပှၤကးဘၢအမဲာ်သၣ်ဒီး တဲယၤလီၤတထံၣ်တၢ်နီတစဲးဘၣ်. အခီပညီန့ၣ် တၢ်ထံၣ်တၢ်ထီတအိၣ်ဘၣ်. မ့မ့ၢ်လၢတၢ်ကူၣ်ဘၣ်ကူၣ်သ့အိၣ် တၢ်သ့ၣ်ညါအိၣ်တဒူၣ်န့ၣ်နီၤ အဝဲတၢ်သ့ၣ်ညါအိၣ်တဒူၣ်န့ၣ် အဝဲန့ၣ် ထံၣ်တၢ်ဖျါရှဲရှဲဖိအိၣ်တနီၤ. အတၢ်ကူၣ်ဘၣ်ကူၣ်သ့အိၣ် အတၢ်သ့ၣ်ညါမ့ၢ်တအိၣ်ဘၣ်န့ၣ် အလီၤဂာ်ဒ်သိး အဝဲကွၢ်တၢ်ဖျါဖဲအမဲာ်တူၢ်ခိၣ်ထီလီၤ. ဒီးအတၢ်သ့ၣ်ညါအိၣ် အတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ် တၢ်သးဆးမ့ၢ်အိၣ်ဘၣ်န့ၣ် အဝဲန့ၣ် အကွၢ်တၢ်ဖျါဒ်တဝးဖးဖီန့ၣ်မ့ၢ်နီၤ. အခီပညီဒ်န့ၣ် ခီပညီပှၤသ့ၣ်တဖၣ်န့ၣ်အီၤဒ်န့ၣ် လီၤဂာ်ဒ်သိးပကညီဖိအကျါတနီၤစ့ၢ်ကီးလီၤမ့ၢ်နီၤ. ခီဖျိတနီၤန့ၣ် ဖီၣ်စုကဝဲၤ ပၢၢ်ဆၢတၢ် သးဒူ အဝဲဒၣ် ခီဖျိလၢ မုၢ်တနံၤလီၤ သုးမီၤစိရိၤထုးတရံးက့ၤဝဲဒၣ်လၢ အဝဲသးသဟီၣ် တၢ်ဒုးအိၣ်ဘှံးဝဲဒၣ်သးသဟီၣ်လၢကျိၣ်စ့တၢ်ဖံးတၢ်မၤဒ်အံၤအဃိန့ၣ် အဝဲသ့ၣ်အကျါဒၣ်လဲာ်ကဒဲဒဲဒၣ်လဲာ်န့ၣ် ကဲထီၣ်အသးဒ်အံၤ တၢ်မၤသံမၤဝီအိၣ်ထီၣ် ဒီးတၢ်ပာ်ဒ့ၣ်ပာ်ကမၣ်လိာ်သးအိၣ်ထီၣ် လၢအဝဲသ့ၣ်ခံဖုအဘၢၣ်စၢၤတၢ်သံတၢ်ပှၢ်အံၤန့ၣ်နီၤ အဝဲသ့ၣ်တပာ်ဒ့ၣ်ပာ်ကမၣ်ဝဲလၢသုးမီၤစိရိၤဘၣ်အမဲာ်ညါန့ၣ် အသ့ၣ်ပာ်ဒ့ၣ်ပာ်ကမၣ်လိာ်သးလီၤ. ခီပညီန့ၣ် မ့ၢ်လီၤမ့ၢ်နီၤ တၢ်ခဲလၢာ်ဒိးသန့ၤအသးလၢနီၢ်ကစၢ်လီၤမ့ၢ်ဧါ. ပှၤတဖုန့ၣ်တဂ့ၤအီၤ နသ့ၣ်ညါလံ နထီဒုၣ်ဒါဒီးအီၤ နလဲၤမၤသကိးဒီးအီၤန့ၣ် အဝဲန့ၣ်မ့ၢ်ဝဲဒၣ်သ့ၣ်ကဒဲဒဲတၢ်ကမၣ်လီၤ. ဒ်န့ၣ်အကျါစ့ၢ်ကီး ပကညီဖိခဲအံၤစ့ၢ်ကီးန့ၣ် ဒ်န့ၣ်စ့ၢ်ကီးလီၤမ့ၢ်နီၤ. အခိၣ်အနၢ်တနီၤလဲၣ် ဒီးတၢ်ကစီၣ်တခါတဲကွဲးလီၤဝဲဒၣ်တဲဝဲဒၣ်လၢပှၤမၠးထီၣ် ပှၤမၠးထီၣ်လၢအပူၤကွံာ်န့ၣ် ခီပညီန့ၣ် ပှၤဃုထၢထီၣ်ဝဲကီၢ်ခိၣ်သ့ၣ်တဖၣ်န့ၣ် ခီဖျိလၢ ကဒီးအဝဲသုးခိၣ်ကျၢၢ်မူတူထီၣ်ဝဲဒၣ်န့ၣ် တဲဒၣ်လၢပှၤဃုထၢထီၣ်ဝဲဒီး ပှၤမၠးထီၣ်ဒီးထီၣ်ဝဲဒၣ်. သနာ်က့န့ၣ် စးလၢ KNU တၢ်ဃုထၢဘျီပှဲၤလဲၣ်န့ၣ် ပသ့ၣ်ညါဘၣ်လၢ ပအိၣ်လၢကီၢ်ဆၢန့ၣ်နီၤ တမ့ၢ်လၢကမျၢၢ်တၢ်ဘၣ်သးဃုထၢတမ့ၢ်ဘၣ်. အိၣ်ဒၣ်လၢကမံးတံာ်ဒီးအဝဲသ့ၣ်တၢ်ကရၢကရိခၢၣ်စးသ့ၣ်တဖၣ်ဃုထၢဝဲဒီး ဒုးထီၣ်ဝဲလီၤ. တမ့ၢ်လၢကဘီဘၣ်ရၤလီၤဝဲဒဲကဝီၤတဘ့ၣ် ပကဘၣ်ဆှံမဲနီၤ ကညီဖိနီၣ်ဂံၢ်အိၣ်ထဲလဲၣ် ကီၢ်ခိၣ်မတဂၤမတဂၤ ပှၤကဟဲကျးလၢကၠိကပၤ ပှၤကယွ့မဲတအိၣ်နီတဘျီဘၣ်. ကီၢ်ခိၣ်ထီၣ်ဝံၤလွံၢ်လါယဲၢ်လါမးတဘျီ ခီၣ်မးကွဲးကလုၢ်န့ၣ် ဟဲလီၤတုၤလၢလံာ်ရူဒၢးလီၤ. အဝဲန့ၣ် လၢပှၤအိၣ်လၢထံလၢကီၢ်ဝဲန့ၣ် တယုၢ်ဝဲန့ၣ် ဒီးအဝဲန့ၣ် မ့မ့ၢ်လၢ အိၣ်ဒၣ်သ့ၣ်အီၤသ့ၣ်ဒူယုၢ် ပတဲဒိပာ်ဖှိၣ်ထီၣ်သး မ့မ့ၢ်လၢ တၢ်ကရၢကရိက့ၤပှၤအိၣ်ခိၣ်နၢ်တဂၤခံဂၤ ပာ်ဖှိၣ်ပာ်ဖှိၣ်ဒီး တၢ်ဘၣ်သးအိၣ်လံဧါ သုတဘၣ်သးတၢ်တီၣ်ထီၣ်ဝဲလီၤ နတီၣ်ယတီၣ်ထီၣ်လီၤ. အဝဲမ့ၢ်တီၣ်တီၣ်ထီၣ်ဒီမျိုး ပိၢ်စၢ်ဒ်န့ၣ်လီၤ. ကမ့ၢ်လၢကမျၢၢ်တၢ်ဘၣ်သးလၢကမျၢၢ်ကဃုထၢဝဲကီၢ်ရ့ၣ်ကီၢ်စဲၣ်ကီၢ်ခီတဘ့ၣ်တဘ့ၣ် သုးက့နွံဘ့ၣ်အပူၤ ကီၢ်ရ့ၣ်နွံဘ့ၣ်အပူၤ ပှၤဘၣ်သးပှၤသးလီၤပလိာ်လၢကဃုထၢတအိၣ်နီတဘျီဘၣ်. အိၣ်ဒၣ်လၢ ကီၢ်ရ့ၣ် ဆၢတဲာ်ဝဲဒၣ်လၢတၢ်ဖီခိၣ်သ့ၣ်တဖၣ် အတၢ်ဆၢတဲာ်လီၤ. အဝဲန့ၣ် တလံၣ်ဘၣ်တဲတီတီလီၤမ့ၢ်နီၤ. အဃိတၢ်ဒ်န့ၣ်အဃိန့ၣ် တမ့ၢ်လၢပှၤမၠးထီၣ်ဘၣ်နီၤ. အဃိန့ၣ် ပှၤကွဲးလံာ်ဖိတဂၤန့ၣ် ယတဲဘျီဃုသ့ၣ်ညါတၢ်ဂ့ၢ်ဝဲန့ၣ် အခီပညီန့ၣ် မ့ၢ်တဲဒီးဒ်န့ၣ် ကတဲဒီးဝဲလၢကီၢ်တအိၣ်ဘၣ် ပှၤပၢတၢ်တအိၣ်ဘၣ်အဃိဒီး ပဂဲၤဆၢထၢၣ်ဖီၣ်အလီၢ် သနာ်က့န့ၣ် ပှၤလၢဘၣ်သးဒီးပၢသးန့ၣ်အိၣ်ဒီဒူၣ်ဒီး ပှၤလၢကမျၢၢ်ဘၣ်သူၣ်ဘၣ်သးဝဲန့ၣ်အိၣ်ဒီး ဘၣ်ဆၣ်သနာ်က့န့ၣ် အဝဲ မ့မ့ၢ်စိၤခဲကတစိၤဒီးကလဲၤသးတမံၤဧါနီၤ. မ့မ့ၢ်စိၤလၢအပူၤကွံာ်ဒီးတန့ၢ်ဘၣ်. စိၤလၢအပူၤကွံာ်ဒီးတန့ၢ်ဘၣ် ခီပညီယလဲၣ်န့ၣ် နကဲပှၤဖှီၣ်ဖိတဂၤန့ၣ် နကူၣ်ဘၣ်ကူၣ်သ့နာ်အံၤ နတၢ်နတိၢ်နစ့မ့ၢ်တအိၣ်ဘၣ်န့ၣ် ပှၤယီၢ်တံၢ်နၤလီၤ. အလီၤတံၢ်လီၤ နအိၣ်လၢကညီကီၢ်ပူၤန့ၣ် မ့မ့ၢ်လၢနကဲဘၣ်ဝဲသရူးသရၣ်အဖိမ့ၢ်ဂ့ၤ နကဲဘၣ်ဝဲခိၣ်နၢ်အဖိမ့ၢ်ဂ့ၤန့ၣ် အဖျိဂ့ၤအတဖျိဂ့ၤန့ၣ် လီၢ်လၤသ့ၣ်တဖၣ်လၢနဂီၢ်န့ၣ် ကတီၤဘၣ်သး. အဝဲန့ၣ် တၢ်မ့ၢ်တၢ်တီလီၤနီၤ ဒီပုၢ်ဒီဝဲၢ် လၢပကညီဖိကျါ တၢ်သ့ၣ်တဖၣ်န့ၣ်အိၣ်ဒီးဝဲ ဒီးဆၢကတီၢ်ခဲအံၤဒ်န့ၣ် တၢ်ဆီတလဲသးနံၣ်တဖၣ်နံၣ်ဒီး ခံးသ့ၣ်တဖၣ်ဒီးလဲၤထီၣ်လဲၤထီဝဲ သးစၢ်သ့ၣ်တဖၣ်ဒီးလဲၤထီၣ်လဲၤထီဝဲ အခဲခဲအံၤန့ၣ် မ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့ဒီးတၢ်ထံၣ်လၢအထီခံး အဝဲခံးခဲအံၤဒ်န့ၣ် နကဲခိၣ်နၢ်ဖိမ့ၢ်ဂ့ၤ နကဲသရၣ်ဖိမ့ၢ်ဂ့ၤ နကွံာ်လၢကံနပှ့ၤတန့ၢ်လၢၤဘၣ်. ဘၣ်မနုၤအဃိလဲၣ် နပြဲယၤပြဲလိာ်သးလီၤ. အဝဲဒၣ်န့ၣ် အဝဲန့ၣ်မ့ၢ်လီၤဖျီၣ်တဂၤဒီးလီၤ လၢအပူၤကွံာ်ဒီး ယမ့ၢ်ကဲဘၣ်ဖုးတဲဒီးဘိၣ်မူဖိ သုးခိၣ်ကျၢၢ်ဖိ တမံၤမံၤမ့ၢ်နီၤ ဒီးယမ့ၢ်န့ၣ်လီၤစၢၤလီၤသွဲၣ်လိာ်သးန့ၣ် ပြးဒ်န့ၣ် ဒီးယမ့ၢ်ကဲဘၣ်အဝဲခိၣ်နၢ်ဖိတဂၤ ပြးဒ်န့ၣ် ထီၣ်တဂၤမၤဒ်လီၤ. သနာ်က့ခဲခဲအံၤန့ၣ် တမ့ၢ်ဒ်န့ၣ်လီၤ. ခဲခဲအံၤဒ်န့ၣ် ပညၣ်ယံၤဆံမ့ၢ်ဂ့ၤ တၢ်သ့ၣ်ညါနၢ်ပၢၢ်ယံၤဆံမ့ၢ် အိၣ်ထီၣ်ဝဲလၢပှၤကိးဂၤဒဲးတၢ်ခွဲးတၢ်ယာ်အပူၤ ဒီးဒီပုၢ်ဒီဝဲၢ်တနီၤနီၤ လၢအိၣ်တၢ်လၢအပူၤကွံာ်န့ၣ် ဘၣ်အိၣ်ဒ်ကမျၢၢ်တဂၤ လဲၤတဘၣ်ကဲ သနာ်က့န့ၣ် တုၤလၢတၢ်ထံၣ်ကဖီထီၣ်ဂ့ၤ အိၣ်ဒၣ်ဝဲဒီဒူၣ်ဒီထၢမ့ၢ်နီၤ. အဃိတၢ်န့ၣ် အဝဲဒၣ်လၢ AA တၢ်ဂ့ၢ်တခါန့ၣ် ပမ့ၢ်က့ၤကွၢ်ကဒါက့ၤန့ၣ် အဝဲဒၣ်ပှၤတီၢ်ပျံၤတီၢ်ပြါအဝဲသ့ၣ် တကးဘၣ်မဲာ်ညါန့ၣ် တုၤလၢတၢ်ဂ့ၢ်ကဲထီၣ်သးလီၤဒ်န့ၣ် ခဲခဲန့ၣ် အဝဲသ့ၣ်ခံဖုလၢာ်လီၤ မ့ၢ်တဲတၢ်ကတိၤလၢလဲၤစဲးစုပနီၣ်ဒီးသုးမီၤစိရိၤ ဘၣ်ဆၣ်သနာ်က့န့ၣ် အဝဲသ့ၣ်ကဒဲဒဲတၢ်သံတၢ်ပှၢ်အိၣ်ဒီးလီၤဒ်န့ၣ် တၢ်ပာ်ဒ့ၣ်ပာ်ကမၣ်လိာ်သးအိၣ်လီၤ. ပကညီဖိစ့ၢ်ကီးမ့ၢ်ဒၣ်ဒ်အံၤလီၤ. အတလီၤဆီလိာ်သးဘၣ်. တုၤလၢပဘၣ်ကွၢ်ဆၢၣ်မဲာ်ဒီးအဝဲ သုးမီၤစိရိၤအတၢ်စုဆူၣ်ခီၣ်တကးဘျီဒ်န့ၣ် ပတၢ်ဖုၣ်တၢ်ကွၢ်ဖုၣ်ထံဖုၣ်ထီၣ်လိာ်သးအိၣ်လီၤ. အဝဲန့ၣ် တၢ်ကွၢ်တၢ်ဖုၣ်ထံဖုၣ်ထီၣ်လိာ်သးအိၣ်ထီၣ်လီၤ. အဃိတၢ်န့ၣ် အဝဲတၢ်ခဲလၢာ်န့ၣ်လိၣ်ဝဲဒၣ်လၢပမ့ၢ်ပကစၢ်လီၤမ့ၢ်နီၤ. ပနီၢ်ကစၢ် ပမ့ၢ်ပကွၢ်သုးမီၤစိရိၤတဖုပပၢၢ်ဆၢပှဲၤတဂ့ၤတတီတလိၤဘၣ်. ပမ့ၢ်နာ်အီၤလၢပပှၤကလုာ်အတၢ်ပာ်ဖှိၣ်သးမ့ၢ်အိၣ်န့ၣ်န့ၣ် ကဂ့ၤဒိၣ်န့ၢ်ဒံးပမုၢ်လၢ်တၢ်လၢသုးမီၤစိရိၤဒံးမ့ၢ်နီၤ. အဃိန့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် အခီပညီ တဖုဖုဒီးလဲၤ ခံဖုဖုဒီးလဲၤအီၤဒ်ဒီး အဝဲ ပှၤကျဲၤန့ၢ်ဝဲဘၣ်လီၤမ့ၢ်နီၤ. အခီပညီန့ၣ် ပကညီဖိအံၤန့ၣ် ပကတဲတၢ်ကတိၤအိၣ်ဖျဲၣ်နီၤ ပမ့ၢ်ကညီအံၤန့ၣ် ပတသ့ၣ်ညါလိာ်သးလၢပမ့ၢ်ကညီဘၣ်. အဃိတၢ်န့ၣ် တၢ်ကီလၢပဂီၢ် အဝဲပတၢ်ဟူးတၢ်ပသ့ၣ် မီၤစိရိၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်ပှၤသ့ၣ်တဖၣ်အံၤအတၢ်အိၣ်သးဒ်လဲၣ်. ပှၤသ့ၣ်တဖၣ်တၢ်အိၣ်သးဒ်လဲၣ်အဃိန့ၣ် ဒုးဖုၣ်ထံဖုၣ်ထီဝဲသ့. အဃိန့ၣ် လၢပဝဲဒၣ်ကညီဖိန့ၣ် ပကကိးလိာ်သးကညီဖိတနီၤဘၣ်မဲာ်ဆှးဒံးမ့ၢ်နီၤ. အဃိတၢ်တၢ်ဂ့ၢ်ဝဲန့ၣ်ဖီခိၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်ထဲလီၤမ့ၢ်နီၤ တဟါညါဒီး အဝဲဒၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢသုးက့တၢတပၤဒီးတၢ်ဒုးဆူၣ်ထီၣ်ဝဲ ဒီးအဝဲစဲးပြဲးတၢ်ဒုးတကဲထီၣ်ဝဲတၢ်အိၣ်တၢ်လီၢ်အဂၤတအိၣ်ဒီဒူၣ်မ့ၢ်နီၤ လၢပာ်ဖျါတသ့ဘၣ်. သနာ်က့သုးက့ဃုတကပၤနာ်က့ မဟါကၢန့ၣ် တၢ်ဒုးဖးဆူၣ်ညါမ့ၢ်နီၤ တၢ်ဒုးဖးဆူၣ်ဒီး အဝဲဒၣ်တၢ်သံတၢ်ပှၢ်ဒီးအိၣ်ထီၣ်ခံခီခံကပၤလၢ ပသ့ၣ်ညါဘၣ်ဝဲဒၣ်လၢမဟါကၢလၢ အဝဲဒၣ် ကးအ့စ့ကၠံတပၤန့ၣ် ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်ဒီး အဝဲဒၣ် NUG အပှၤမူဘၣ်ဒီးဖးဒိၣ်စ့ၢ်ကီး သံဃုာ်ဝဲတၢ်ဒုးဝဲန့ၣ် ဘျီတဂၤစ့ၢ်ကီးမ့ၢ်နီၤ. ဒီးပကညီဖိစ့ၢ်ကီးသံဃုာ်ဝဲ တၢ်ဒုးတၢ်ယၤဒုးတၢ်သံတၢ်ပှၢ်အိၣ်လီၤ. သနာ်က့ဒီး ပကဘၣ်ကွၢ်သိၣ်ဒူသ့ၣ်တဖၣ်လၢဟူးဂဲၤဟ့ၣ်လီၤသးသ့ၣ်တဖၣ်လၢအဝဲသ့ၣ်တၢ်မုၢ်လၢ် အသ့ၣ်တၢ်မိၣ်န့ၢ်သးလီ လၢအလဲၤအသးသမူလၢလဲၤပူၤကွံာ်မ့ၢ်ဂ့ၤ, သးသမူလၢအိၣ်တ့ၢ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ, လၢအစဲးမၤတၢ်လၢပှၤကလုာ်ဆၢထၢၣ်လၢတၢ်မဲာ်ညါလိၤလိၤသ့ၣ်တဖၣ်အဂီၢ်န့ၣ် ပကြၢးဆိကမိၣ်တၢ်လၢအဝဲသ့ၣ်ဂီၢ်ကိးဂၤဒဲးန့ၣ်လီၤ. အဃိသတးဒီး အဝဲဒၣ်မ့မ့ၢ်လၢ အဝဲဒၣ် တၢ်ကစီၣ်ခံဂၤတခါဒီး ဒ်တဲသ့ၣ်အသိးလီၤ. ဘၣ်ထွဲလၢ AA တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး တၢ်ဂ့ၢ်သ့ၣ်တဖၣ်မ့ၢ်ဒၣ်ဝဲတၢ်ဒိတဲာ်သ့ၣ်တဖၣ် လၢဟဲကဲထီၣ်သးလၢပပှၤကလုာ်ကညီကျါခဲအံၤန့ၣ်လီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်ဆၢကတီၢ်ဒီး 2023 တခီလီၤဝဲ 5 သီ 6 သီလံမ့ၢ်နီၤ. တၢ်လၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်နီတမံၤဒံးဘၣ်. အဃိသတးန့ၣ် တၢ်လၢကစဲးလဲၤသးဒီး ပကွၢ်စၢ်မ့ၢ်နီၤ. တၢ်ကစီၣ်မ့ၢ်လီၤတိၢ်လီၤဆီ မ့ၢ်လီၤဆီ မ့ၢ်အိၣ်ထီၣ်တမံၤမံၤဒီး ကတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးဒီး တၢ်ဂ့ၢ်တၢ်ကျိၤလၢအဒိၣ်အထီတအိၣ်ဘၣ်, အိၣ်ဒၣ်လၢကီၢ်ပူၤဒီး လၢတၢ်ကီတၢ်ခဲအဂၤဒီးအိၣ်ဒီဒူၣ်နီၤ တဲတလၢာ်လၢၤဘၣ်. သနာ်က့ဒီး မ့ၢ်လီၤတိၢ်လီၤဆီမံၤ ကတဲပၠးဒီပုၢ်ဒီဝဲၢ်မ့ၢ်နီၤ. အဃိသတးန့ၣ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် လၢကလဲၤတၢ်ဒီးသုကဖံးကမၤသု ထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. တကးဒံးဘၣ် မ်ခိၣ်နၢ်သရၣ်သမါသ့ၣ်တဖၣ် ဟံးစုနဲၣ်ကျဲပှၤကျဲလၢအဂ့ၤ လဲၤတၢ်လၢအဂ့ၤသ့ၣ်တဖၣ်ဒီး ပက အဝဲပီၤလိၤပီၤကျဲ လၢပကပီၤဝဲသ့ၣ်ခံ ကျဲလၢဘိးဘၣ်ရၤလီၤန့ၢ်ပှၤလၢအဂ့ၤဝါသ့ၣ်တဖၣ်န့ၣ်လီၤ. အဃိသတးဒီး ပဝဲယဲစ့ၢ်ကီး ယတမ့ၢ်ပှၤလၢအလၢပှဲၤဘၣ် ဒီပုၢ်ဒီဝဲၢ်နီၤ, ယတမ့ၢ်ပှၤလၢကူၣ်ဘၣ်ကူၣ်သ့ဘၣ်, ဖျိကၠိဖျိတဲာ်ဖျိတီၤတကးဘၣ် တအိၣ်ဘၣ်မ့ၢ်နီၤ. ယဲန့ၣ် ယအိၣ်ဒဲကဝီၤကၠိန့ၣ် ယတဲလိၤလိၤလီၤ ယတဖျိကၠိဘၣ်မ့ၢ်နီၤ. ယထီၣ်ကၠိလၢဒဲကဝီၤန့ၣ် ယအိၣ်ဒၣ်ဃိးတီၤမး ယတဖျိဘၣ်မ့ၢ်နီၤ. ယဟဲတုၤကီၢ်အမဲရကၤနာ်က့သ့ၣ် ယတဖျိကၠိဘၣ်. အိၣ်ဒၣ်ယမ့ၢ်ပှၤတဂၤလၢဖံးအီၣ်မၤအီၣ်တနံၤအီၣ်တနံၤအီၣ်, ဒီးတၢ်မ့ၢ်သူၣ်ဆူၣ်သးဂဲၤစ့ၢ်ကီးလၢတၢ်ကစီၣ်သန့သ့ၣ်တဖၣ်န့ၣ်လီၤ. ယတၢ်ကူၣ်ဘၣ်ကူၣ်သ့ဒီး အပတီၢ်တအိၣ်ဒ်သိးဒီပုၢ်ဒီဝဲၢ်တနီၤဘၣ်မ့ၢ်နီၤ. သနာ်က့န့ၣ် ယသးခုစၢၤ ယပှၤကလုာ်လၢအဟူးဂဲၤ ဒီးတၢ်ကူၣ်ဘၣ်ကူၣ်သ့အိၣ်သ့ၣ်တဖၣ်မ့ၢ်နီၤ, ဒီးတၢ်ထံၣ်ဒီးထီထီၣ်အိၣ်ဒီဒူၣ်ဟူးဂဲၤသ့ၣ်တဖၣ်န့ၣ် မ့ၢ်သးခုစၢၤဝဲသ့ၣ်န့ၣ်လီၤ. ဒီးဒီပုၢ်ဒီဝဲၢ်တနီၤနီၤ သနာ်က့ ဂုာ်ကျဲးစၢးဟ့ၣ်ဒီးတၢ်လၢ်လၢတၢ်သံအိၣ်ဒီးလၢတၢ်ကိးမံၤဒဲးအပူၤစ့ၢ်ကီးန့ၣ်နီၤ, ပှၤကညီဖိသ့ၣ်တဖၣ်န့ၣ် အိၣ်ဒီးတၢ်လီၢ်လီၤဆီတဂၤလၢတနၢၣ်တနၢၣ်သ့ၣ်တဖၣ်န့ၣ် မ့ၢ်တၢ်သးခုစ့ၢ်ကီး, ဒီးခိၣ်နၢ်သရၣ်သမါတနီၤနီၤန့ၣ် ဂုာ်ကျဲးစၢးဝဲ ဒ်အပှၤကလုာ်ကထူၣ်ဖျဲးထီၣ်အဂ့ၢ်အဝီစ့ၢ်ကီး ဂုာ်ကျဲးစၢးလၢအဂ့ၤကတၢၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး နၤလၢကိးဂၤဒဲးမ့ၢ်နီၤ, တၢ်ဘျုး.